ညါအံၤ ဒ်ပသ့ၣ်ညါအသိး ခရံာ်ဖျဲးလါ ဒီးပှၤကိးဂၤဒဲးန့ၣ်ဒီး ကတဲာ်ကတီၤလၢကတူၢ်လိာ်ဝဲဒၣ် ခရံာ်အိၣ်ဖျဲၣ်တဘျီညါအံၤန့ၣ်လီၤ. အဃိသတးန့ၣ်ဒီးတနံၤညါအံၤ တၢ်ဂ့ၢ်လၢယအဲၣ်ဒိးတဲန့ၣ် တၢ်ကတဲာ်ကတီၤသး, တၢ်ကတဲာ်ကတီၤသးအဂ့ၢ်န့ၣ်လီၤ. တၢ်ကတဲာ်ကတီၤသး မ့ၢ်တၢ်အကါဒိၣ်လၢပဂီၢ်န့ၣ်လီၤ. ပမ့ၢ်အိၣ်ဒီးတၢ်ဒိးစဲးန့ၣ်ဒီး ပဘၣ်ကတဲာ်ကတီၤဃာ်လီၤ. ပဘၣ်ဖးဃာ်လံာ်, ပဘၣ်မၤနၢ်ပၢၢ်လံာ်သ့ၣ်တဖၣ် ဒ်သိးပဒိးစဲးကန့ၢ်အဂီၢ်န့ၣ်လီၤ. ဒီးပမ့ၢ်အိၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤန့ၣ်ဒီး ပဖျိထီၣ်ဝဲဒၣ်, ပမၤနၢၤဝဲဒၣ်န့ၣ် ပသ့ၣ်ညါန့ၣ်လီၤ. ဒ်န့ၣ်အသိး တၢ်ဖံးတၢ်မၤနီၣ် project တခါ ပကမၤအဂီၢ်စ့ၢ်ကီးန့ၣ်ဒီး ပဝဲသ့ၣ်တဖၣ် ပဘၣ်ကတဲာ်ကတီၤသးအဂ့ၢ်လီၤ. ဘၣ်မနုၤလဲၣ်န့ၣ် ပမ့ၢ် တၢ်ကတဲာ်ကတီၤသးမ့ၢ်တအိၣ်လၢလၢပှဲၤပှဲၤန့ၣ်ဒီး တၢ်လီၤပျဲၢ်လီၤဟိအိၣ်ဝဲဒၣ်န့ၣ်လီၤ. ဒီးတၢ် တဘျ့ဆှီဘၣ်မ့ၢ်နီၣ်, တၢ်ဖံးတၢ်မၤသ့ၣ်တဖၣ်တဘျ့ဆှီဘၣ်. အဃိသတးန့ၣ်ဒီး တၢ်ကတဲာ်ကတီၤသးမ့ၢ်တၢ်အကါဒိၣ်လၢပဂီၢ်န့ၣ်လီၤ. ဒ်န့ၣ်အသိး ကသူတခွါဒၣ်လဲာ် ပကဖီအဂီၢ်န့ၣ်ဒီး ပဘၣ်ကတဲာ်ကတီၤသးနီၣ်, ဒ်သိးပက အီၣ်ဘၣ်ဝံၤဝံၤဘဲဘဲအဂီၢ်န့ၣ်ဒီး ပဘၣ်ကတဲာ်ကတီၤဃာ်န့ၣ်လီၤ. အဃိသတးန့ၣ်ဒီး တၢ်ကတဲာ်ကတီၤ မ့ၢ်တၢ်အကါဒိၣ်လၢပဂီၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့ တၢ်ကတိၤစံးဝဲဒၣ် တၢ်ကတဲာ်ကတီၤသးဒီး တၢ်ခွဲးတၢ်ယာ်မ့ၢ်ပာ်ဖှိၣ်န့ၣ်ဒီး တၢ်မၤနၢၤအိၣ်ထီၣ်ဝဲဒၣ်န့ၣ်လီၤ. တၢ်ကတဲာ်ကတီၤသးဒီးတၢ်ခွဲးတၢ်ယာ်မ့ၢ်ပာ်ဖှိၣ်န့ၣ် တၢ်မၤနၢၤအိၣ်ထီၣ်ဝဲဒၣ်န့ၣ်လီၤ. ထီဘိန့ၣ် ပဘၣ်ကတဲာ်ကတီၤသးန့ၣ်လီၤ. ဖဲလၢတၢ်ခွဲးတၢ်ယာ်မ့ၢ်အိၣ်ဒီးပမၤထီၣ်တဘျီဃီန့ၣ်ဒီး တၢ်မၤနၢၤန့ၣ်ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ကတဲာ်ကတီၤသးမ့ၢ်တၢ်အကါဒိၣ်လၢပဂီၢ်ဒိၣ်မးလီၤ. အဃိသတးန့ၣ် တၢ်နီၤဖးတၢန့ၣ် ယွၤအတၢ်ကတဲာ်ကတီၤသးလၢပှၤဟီၣ်ခိၣ်ဖိအဂီၢ်, ယွၤအတၢ်ကတဲာ်ကတီၤသးလၢပှၤဟီၣ်ခိၣ်ဖိအဂီၢ်. ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် တၢမိၤၡ့ ကစၢ်ယွၤ တ့လီၤမူခိၣ်ဒီးဟီၣ်ခိၣ်, ဒီးတ့လီၤဝဲဒၣ်တၢ်ဘၣ်တ့သ့ၣ်တဖၣ်, ဒီးပထံၣ်ဘၣ်တ့လီၤဝဲဒၣ် စီၤအၤဒၣ်နီၣ်အံၣ်အူသ့ၣ်တဖၣ်န့ၣ် ပကထံၣ်ဘၣ်န့ၣ်လီၤ. ကစၢ်ယွၤတ့လီၤဝဲဒၣ်ဒီးထံၣ်ဝဲဒၣ်လၢတၢ်အဂ့ၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်န့ၣ် ကစၢ်ယွၤန့ၣ်ရ့လိာ်မုာ်လိာ်ဒီး စီၤအၤဒၣ်နီၣ်အံၣ်အူသ့ၣ်တဖၣ်လၢအ့ဒ့ၣ်သးသးလီၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ခီဖျိလၢ ပှၤကညီလၢအမ့ၢ်စီၤအၤဒၣ်နီၣ်အံၣ်အူသ့ၣ်တဖၣ် အတၢ်တဒိကနၣ်ယွၤအကလုၢ်, ဒီးအီၣ်ဘၣ်ဝဲဒၣ်တၢ်သၣ်လၢကစၢ်ယွၤတြီဃာ်အီၤအဃိသတးန့ၣ်ဒီး, တၢ်ဒဲးဘးန့ၣ် ဟဲနုာ်လီၤဝဲဒၣ်လၢ ယွၤဒီးပှၤကညီအဘၢၣ်အစၢၤန့ၣ်လီၤ. ကစၢ်ယွၤအဲၣ်ပှၤကညီဘၣ်ဆၣ်သနာ်က့န့ၣ်ဒီး, သးဟ့ဝဲဒၣ်တၢ်ဒဲးဘးအဃိသတးန့ၣ်ဒီး, ယွၤဒီးပှၤကညီန့ၣ် ဘၣ်လီၤဖးဝဲဒၣ်လၢတၢ်ဒဲးဘးအဃိန့ၣ်လီၤ. တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံန့ၣ်လီၤ. အဃိသတးန့ၣ်ဒီး တၢ်ဒဲးဘးအဃိသတးန့ၣ် ပှၤကညီန့ၣ်ဘၣ်သံဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တစီၤဘၣ်တစီၤ ဒီးတၢမိၤၡ့အဆၢဒိၣ် 6 န့ၣ် ပကထံၣ်ဘၣ် ပှၤကညီအါထီၣ်လၢဟီၣ်ခိၣ်ချၢ, ဆၢဒိၣ် 6 ဆၢဖိ 1 နီၤ, တဲဝဲဒၣ်ပှၤကညီအါထီၣ်လၢဟီၣ်ခိၣ်ချၢ, စီၤအၤဒၣ်နီၣ်အံၣ်အူစၢၤသွဲၣ်သ့ၣ်တဖၣ်အါထီၣ်လၢဟီၣ်ခိၣ်ချၢ, ဒီးတကးဒံးဘၣ် လၢအဆၢဖိ 5 န့ၣ် တဲဝဲဒၣ် ပှၤကညီအတၢ်ဒဲးဘးန့ၣ်ဒိၣ်ဝဲဒၣ်လၢဟီၣ်ခိၣ်, ပှၤကညီသ့ၣ်တဖၣ်အါထီၣ်ဒီးမၤတၢ်ဒဲးဘးလၢဟီၣ်ခိၣ်အံၤ ထံၣ်ဘၣ်ဝဲဒၣ်န့ၣ်လီၤ. ဒ်သိး ဆၢဖိ 7 န့ၣ်တဲဝဲဒၣ်, ပှၤကညီလၢယတ့လီၤန့ၣ် ကမၤဟးဂီၤလၢဟီၣ်ခိၣ်ချၢလီၤ. တုၤဒၣ်လဲာ် ပှၤကညီ အၢသီတုၤဒၣ်လဲာ်နီၤ ကစၢ်ယွၤန့ၣ် ကမၤဟးဂီၤဟီၣ်ခိၣ်ချၢန့ၣ်လီၤ. ဘၣ်ဆၣ်န့ၣ် ကွၢ်ဝဲဒၣ်လၢထံၣ်ဝဲဒၣ် စီၤနိအၤလၢ မ့ၢ်ပှၤအတီအလိၤတဂၤအသိးန့ၣ်ဒီး အဝဲတဲဝဲဒၣ်စီၤနိအၤလၢကဘှီထီၣ်ဝဲဒၣ် ကဘီတဘ့ၣ်ဘၣ်နီၤ. ဖဲန့ၣ်န့ၣ် ဒ်ကစၢ်ယွၤမၢဝဲဒၣ်အသိးန့ၣ် စီၤနိအၤမၤဝဲဒၣ်န့ၣ်လီၤ. ကစၢ်ယွၤမၢဝဲဒၣ် ကဘီန့ၣ်ဘၣ်အိၣ်အထီထဲလဲၣ် အပျၢ်ဘၣ်အိၣ်ထဲလဲၣ် ဒီးကဘၣ်သူသ့ၣ်လၢဖဲလဲၣ်န့ၣ် တဲဝဲဒၣ် ဒ်ကစၢ်ယွၤတဲဝဲဒၣ်အသိးန့ၣ်ဒီး စီၤနိအၤန့ၣ်မၤဝဲဒၣ်န့ၣ်လီၤ. အဝဲဘှီဝဲဒၣ်ကဘီန့ၣ်ယံာ်ဝဲဒၣ် အနံၣ် 130 ညါန့ၣ်လီၤ. အနံၣ် 130 ပူၤန့ၣ်ဘှီဝဲဒၣ်, ဒီးပှၤအါဂၤန့ၣ် နံၣ်ဘၣ်ဖးလဲအီၤ, ဒူၣ်ဒီးစံးအၢအီၤ သနာ်က့န့ၣ်ဒီး အဝဲန့ၣ် အသးတဟးဂီၤဘၣ်, ဒ်ကစၢ်ယွၤမၢဝဲဒၣ်အသိးန့ၣ် အဝဲမၤဝဲဒၣ်န့ၣ်လီၤ. ဖဲလၢကစၢ်ယွၤစံၣ်ညီၣ် ဟီၣ်ခိၣ်လၢထံအခါန့ၣ်ဒီး အဝဲသ့ၣ်တဖၣ်အိၣ်ဝဲဒၣ်လၢကဘီ, အဝဲဒီးဟံၣ်ဖိဃီဖိ ဃုာ်ဒီးဆၣ်ဖိကီၢ်ဖိသ့ၣ်တဖၣ်လၢအိၣ်ဝဲဒၣ်လၢကဘီအပူၤန့ၣ် ထူၣ်ဖျဲးဝဲဒၣ်လၢတၢ်စံၣ်ညီၣ်လၢထံန့ၣ်လီၤ. ဒီးဝံၤန့ၣ်ဒီး တၢ်စံၣ်ညီၣ်ဝံၤဒီး အဝဲသ့ၣ်တဖၣ် ထွါထီၣ်လၢကဘီ, ကဘီအဆိကတၢၢ်န့ၣ်ဒီး စီၤနိအၤန့ၣ် ဘှီထီၣ်ဝဲဒၣ်တၢ်လုၢ်လၢယွၤအဂီၢ်, ဒီးယွၤနၢဘၣ်တၢ်လုၢ်, ဒီးယွၤအၢၣ်လီၤအီလီၤအီၤ, ဟ့ၣ်တၢ်အၢၣ်လီၤအီလီၤလၢအဝဲ ဒ်သိး တစံၣ်ညီၣ်လၢထံလၢၤဘၣ်နီၤ, တစံၣ်ညီၣ်ပှၤကညီလၢထံလၢၤဘၣ်န့ၣ် အဝဲဟ့ၣ်ဝဲဒၣ် တၢ်အၢၣ်လီၤအီလီၤဖဲန့ၣ်န့ၣ်လီၤ. ဒီးတဆီဘၣ်တဆီ ဒ်သိးဟီၣ်ခိၣ်ဖိသ့ၣ်တဖၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲကတဲာ်ကတီၤဝဲဒၣ်, ခီဖျိ ဆိကတၢၢ်န့ၣ် ဃုထၢဝဲဒၣ် ပှၤလၢအအဲၣ်ယွၤ, ပှၤလၢဃုယွၤတဂၤလၢအမ့ၢ် စီၤအၤဘြၤဟၣ်, စီၤအၤဘြၤဟၣ်မ့ၢ်ပှၤလၢအဃုယွၤတဂၤအသိးန့ၣ်ဒီး ကစၢ်ယွၤဃုထၢအီၤ, ဒီးသ့ၣ်ညါနီၤ အဝဲ အတၢ်နာ်, တၢ်နာ် မၤကွၢ်ဝဲဒၣ် စီၤအၤဘြၤဟၣ်အတၢ်နာ်, ဒီးသ့ၣ်ညါဝဲဒၣ်အတၢ်နာ်ဒ်န့ၣ်အသိးန့ၣ်ဒီး အဝဲ ကစၢ်ယွၤနီၢ်ကစၢ်ဒၣ်ဝဲန့ၣ် တဲဝဲဒၣ် ယကဒုးကဲထီၣ်ပှၤကလုာ်လၢနစၢၤနသွဲၣ်ဘၣ်နီၤ. ဖဲန့ၣ်ဒီး တဆီဘၣ်တဆီ လၢအၤဘြၤဟၣ်စၢၤသွဲၣ်န့ၣ် ကဲထီၣ်ဝဲဒၣ်ပှၤအံၣ်စရ့လးဖိ, ဒီးပှၤအံၣ်စရ့လးဖိအပူၤန့ၣ်ဒီး ပကထံၣ်ဘၣ်နီၤ ခိၣ်နၢ်လၢအမ့ၢ်စီၤမိၤၡ့, စီၤမိၤၡ့န့ၣ် ကစၢ်ယွၤ ဒုးကဲထီၣ်ခိၣ်နၢ် ဒီးကဆှၢပှၤအံၣ်စရ့လးဖိလၢကီၢ်တၢ်စံးပာ်, ဒ်န့ၣ်အသိး ခီဖျိလၢစီၤမိၤၡ့ ကစၢ်ယွၤဟ့ၣ်အီၤ တၢ်မၤလိာ်အထံ 10, တၢ်မၤလိာ်သ့ၣ်တဖၣ်လၢပှၤကညီကမၤဝဲဒၣ်, ဒ်သိးကသူၣ်ဘူၣ်က့ၤသးလၢကယွၤကသ့အဂီၢ်န့ၣ်ဒီး ဟ့ၣ်တၢ်မၤလိာ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်တဆီဘၣ်တဆီ ကစၢ်ယွၤဆိၣ်ဂ့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်လၢပှၤအံၣ်စရ့လးဖိအကျါန့ၣ် ဝံသ့ၣ်တဖၣ် အတၢ်စံးကတိၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လၢမ့ၣ်ၡံယၤကဟဲ, ဒ်သိးကဟဲအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိအဂီၢ်န့ၣ်လီၤ. ဝံသ့ၣ်တဖၣ်တဲစိပာ်စၢၤအသိးန့ၣ် လၢပကထံၣ်ဘၣ်လၢလံာ်စီဆှံညါပူၤ စီၤယိၤဟၣ် ဘျၢတၢ်စီၤယိၤဟၣ် ဟဲစိပာ်စၢၤ, ဟဲကတဲာ်ကတီၤစိပာ်စၢၤ လၢကစၢ်ခရံာ်ကဟဲတဘျီညါအံၤအဂီၢ်, ဒီး ဒ်ကတဲာ်ကတီၤစိပာ်စၢၤအသိးန့ၣ်ဒီး ကစၢ်ခရံာ်န့ၣ်ဟဲလီၤဝဲဒၣ်လၢဟီၣ်ခိၣ်ချၢ ဒ်သိးကအုၣ်က့ၤခီၣ်က့ၤ ပဝဲသ့ၣ်ပှၤဟီၣ်ခိၣ်ဖိလၢတၢ်ဒဲးဘးန့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်တဲဝဲဒၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. တဘျီလၢ စီၤအၤဒၣ်ဒီးနီၢ်အံၤအူ အဝဲသ့ၣ်အတၢ်တဒိကနၣ်ယွၤအကလုၢ်ကထါ, ဒီးကဲထီၣ်မးတၢ်ဒဲးဘး, ဒီးတၢ်ဒဲးဘးအဃိန့ၣ် ယွၤဒီးပှၤကညီယံာ်တ့ၢ်ဝဲဒၣ်, ယံာ်ဝဲဒၣ်, ဒ်န့ၣ်အသိး တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံအသိးန့ၣ်ဒီး ပနီၢ်သးကဘၣ်သံဝဲဒၣ်, ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယ့ၣ်ၡူးခရံာ်, ခီဖျိလၢကစၢ်ယွၤအတၢ်သူၣ်တၢ်ကျဲၤ အတၢ်ကတဲာ်ကတီၤ လၢအဖိခွါအိၣ်ထဲတဂၤဃီ, ဟ့ၣ်လီၤဝဲဒၣ်ဖိခွါဒ်သိးကဟဲအုၣ်က့ၤခီၣ်က့ၤပှၤ, ကဟ့ၣ်တၢ်မူအထူအယိာ်န့ၣ်လီၤ. ပကထံၣ်ဘၣ် ကစၢ်ယွၤအတၢ်သူၣ်တၢ်ကျဲၤသ့ၣ်တဖၣ် အတၢ်ကတဲာ်ကတီၤသ့ၣ်တဖၣ်လၢပဂီၢ်န့ၣ်လီၤ. ခံခါတခါန့ၣ် ပဝဲသ့ၣ်တဖၣ် ပကကတဲာ်ကတီၤလၢယွၤအဂီၢ် လၢကစၢ်ခရံာ်အိၣ်ဖျဲၣ်တဘျီညါအံၤလဲၣ်. ပကကတဲာ်ကတီၤဒ်လဲၣ်န့ၣ် ပဘၣ်ဆိကမိၣ်ဝဲဒၣ်န့ၣ်လီၤ. တလါညါအံၤန့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်အလါန့ၣ်လီၤ. အဃိသတးန့ၣ်ဒီး ဟံၣ်သ့ၣ်တဖၣ်န့ၣ် မၤကဆှဲကဆှီ ဒီးကတဲာ်ကတီၤဝဲဒၣ်, ဒီးဒ်တၢ်ဆၢကတီၢ်အိၣ်ဝဲဒၣ်အသိးမ့ၢ်နီၤ, တၢ်ဆၢကတီၢ်အသိးန့ၣ်ဒီး ကတဲာ်ကတီၤဝဲဒၣ်, ဒီးကယဲကယဲဝဲဒၣ်, ဒီးတနံၤညါအံၤ ပကမၤခရံာ်အိၣ်ဖျဲၣ်ဒ်လဲၣ်, တၢ်ဆၢကတီၢ် တၢ်ဆူးတၢ်ဆါအိၣ်သနာ်က့န့ၣ်ဒီး ပကမၤဒ်လဲၣ်, ပကမၤအဂ့ၤကတၢၢ်ဒ်လဲၣ်န့ၣ် ပကတဲာ်ကတီၤစိပာ်စၢၤန့ၣ်လီၤ. ဒီးပကကွၢ်က့ၤလၢလံာ်စီဆှံညါပူၤ ကစၢ်ခရံာ်ဟဲလီၤအိၣ်ဖျဲၣ်အခီၣ်ထံးတဘျီ, ကစၢ်ခရံာ်ဟဲလီၤအိၣ်ခီၣ်ထံးတဘျီ, ကစၢ်ခရံာ်အိၣ်ဖျဲၣ်အနံၣ်န့ၣ် မတၤသ့ၣ်တဖၣ်န့ၣ် ခိးကွၢ်လၢ်ကတဲာ်ကတီၤသးဒီးတူၢ်လိာ်အီၤလဲၣ်န့ၣ် ပကကွၢ်က့ၤန့ၣ်လီၤ. လၢလူၤကအဆၢဒိၣ် 2 န့ၣ် ပကထံၣ်ဘၣ် ပှၤလၢအမ့ၢ်စီၤၡူမ့ၤအိၣ်, စီၤၡူမ့ၤအိၣ်မ့ၢ် ပှၤလၢအတီအလိၤဒီး ပှၤလၢယူးယီၣ်ယွၤ, မုၢ်လၢ်ယွၤအကျဲ, ဒ်ဝံသ့ၣ်တဖၣ်တဲဝဲဒၣ်အသိးန့ၣ်ဒီး အဝဲမုၢ်လၢ် မ့ၤၡံယၤအကျဲန့ၣ်လီၤ. ဒ်န့ၣ်အသိးအဝဲန့ၣ် အတၢ်အိၣ်မူပူၤန့ၣ် အဝဲအိၣ်မူတီတီလိၤလိၤ ယူးယီၣ်ယွၤန့ၣ်လီၤ. အဃိသတးန့ၣ်ဒီး ထံၣ်ဘၣ်ဝဲဒၣ် ဖိသၣ်ယ့ၣ်ၡူးခရံာ်, ဖိသၣ်ယ့ၣ်ၡူးခရံာ် လၢတၢ်လူၢ်ဟံၣ်န့ၣ် အဝဲထံၣ်ဘၣ်ဝဲဒၣ်, ဒီးအဝဲစံးထီၣ်ပတြၢၤယွၤန့ၣ် ပကထံၣ်ဘၣ်န့ၣ်လီၤ. ဒ်န့ၣ်အသိး ဝံနီၢ်အၤနၤ အဝဲစ့ၢ်ကီးန့ၣ်ဒီး မုၢ်လၢ်တၢ်လၢယွၤ, မုၢ်လၢ်တၢ်လၢယွၤ, ကတဲာ်ကတီၤယွၤအကျဲ ဒ်လဲၣ်န့ၣ် အဝဲဒုးတၢ်အီၣ်တၢ်အီ, အိၣ်ဒီးတၢ်ဃ့ဘါထုကဖၣ်, ဒီးမၤယွၤအတၢ် မုၢ်နၤဆဲးလၢမုၢ်ဆါဒီး, လံာ်စီဆှံတဲဝဲဒၣ် မၤယွၤအတၢ်မုၢ်နၤဆဲးလၢမုၢ်ဆါ, ဒ်န့ၣ်အသိး အဝဲတဟးဖးဒီးတၢ်လုၢ်ဟံၣ်ဘၣ်. မုၢ်လၢ်တၢ်လၢယွၤကတဲာ်ကတီၤလၢယွၤ, ဒ်ဝံဟဲဒၣ်တဲဝဲဒၣ်အသိးပနီၤ ကစၢ်မ့ၤၡံယၤကဟဲအဂ့ၢ်န့ၣ် တဲဝဲဒၣ်အသိးန့ၣ်ဒီး အဝဲကတဲာ်ကတီၤမုၢ်လၢ်တၢ်လၢယွၤန့ၣ်လီၤ. ဒီးအဝဲစ့ၢ်ကီးန့ၣ်ဒီး ထံၣ်ဘၣ်ဝဲဒၣ် ဖိသၣ်ယ့ၣ်ၡူးခရံာ်တဘီန့ၣ် အဝဲန့ၣ် စံးထီၣ်ပတြၢၤယွၤ, ဒီးတကးဒံးဘၣ် တဲဘၣ်ဝဲဒၣ်ပှၤလၢအမုၢ်လၢ်ယွၤအကျဲသ့ၣ်တဖၣ်စ့ၢ်ကီး လၢဝ့ၢ်ယရူၤၡလ့ၣ်ပူၤန့ၣ် အဝဲတဲစ့ၢ်ကီးပှၤအါဂၤလၢပှၤလၢအမုၢ်လၢ်တၢ်လၢယွၤန့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်နီၤ ဖဲခရံာ်အိၣ်ဖျဲၣ်အခီၣ်ထံးတဘျီန့ၣ်ဒီး ပှၤလၢအအိၣ်ခိးကွၢ်လၢ်ဝဲဒၣ် အိၣ်ဝဲဒၣ်, ကတဲာ်ကတီၤဝဲဒၣ် အိၣ်ဝဲဒၣ်န့ၣ်လီၤ. ကတဲာ်ကတီၤဒ်လဲၣ်, ပထံၣ်သ့ၣ်ညါအသိးန့ၣ်ဒီး ကတဲာ်ကတီၤဝဲဒၣ်အသူၣ်အသး, ဒ်စီၤၡူမ့ၤအိၣ်န့ၣ် အိၣ်မူတီတီလိၤလိၤ, တီတီလိၤလိၤ ဒီးယူးယီၣ်ယွၤ, ဒီးဝံနီၢ်အၤနၤန့ၣ် အိၣ်ဒီးတၢ်ဒုးတၢ်အီၣ်တၢ်အီ, ဒီးတၢ်ဃ့ဘါထုကဖၣ်, ဒီးတၢ်မၤယွၤအတၢ်မၤမုၢ်ဆါဆဲးလၢမုၢ်နၤဘၣ်နီၤ, န့ၣ်ပကထံၣ်ဘၣ် အဝဲသ့ၣ်အတၢ်ကတဲာ်ကတီၤသးအသိးန့ၣ် အဝဲသ့ၣ်ထံၣ်ဘၣ်ဝဲဒၣ် ကစၢ်ခရံာ်လၢအဟဲလီၤအိၣ်ဖျဲၣ်ဝဲဒၣ်န့ၣ်လီၤ. တလါညါအံၤန့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အလါန့ၣ်လီၤ. ပကတဲာ်ကတီၤဒ်လဲၣ်, ပကတဲာ်ကတီၤ ဒ်ပကတဲာ်ကတီၤဟံၣ်ဃီ သရိသ့ၣ်တဖၣ်အသိးန့ၣ် အလီၢ်အိၣ်ဝဲဒၣ်လၢ ပဘၣ်ကတဲာ်ကတီၤပသူၣ်ပသးန့ၣ်လီၤ. ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် ကွၢ်ဒၣ်ပသူၣ်ပသးအဃိသတးန့ၣ်ဒီး ပဘၣ်ကတဲာ်ကတီၤပသူၣ်ပသးန့ၣ်လီၤ. မးသဲအဆၢဒိၣ် 5 အဆၢဖိ 8 န့ၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢပဘၣ်မၤကဆှဲကဆှီပသူၣ်ပသး, ဒ်သိးပကတူၢ်လိာ်ဘၣ်ဝဲဒၣ် ကစၢ်ခရံာ်လၢပသးညါပူၤအဂီၢ်န့ၣ် ပဘၣ်မၤကဆှဲကဆှီထီၣ်ပသူၣ်ပသးန့ၣ်လီၤ. ဒ်န့ၣ်အသိးနီၤ, မုၢ်ကစီၤၡူမ့ၤအိၣ် ဒီးဝံနီၢ်အၤနၤသ့ၣ်တဖၣ် အတၢ်ကတဲာ်ကတီၤသးအသိးန့ၣ်ဒီး ဘၣ်အိၣ်ဒီးတၢ်တီတၢ်လိၤ, ပကအိၣ်မူတီတီလိၤလိၤ, ပကယူးယီၣ်ယွၤ, ဒီးဃုာ်ဒီးတၢ်ထုကဖၣ်, ဃုာ်ဒီးတၢ်မၤယွၤအတၢ်မၤအသိးန့ၣ်ဒီး ပဘၣ်မၤဝဲဒၣ်, ဒီးဘၣ်မုၢ်လၢ်ယွၤလၢ ကဟဲလီၤအိၣ်ဖျဲၣ်လၢပသူၣ်ပသးန့ၣ်လီၤ. ဒီးပဘၣ်မၤကဆှဲကဆှီန့ၣ်လီၤ. ပမ့ၢ်မၤကဆှဲကဆှီပသူၣ်ပသးန့ၣ်ဒီး ယွၤန့ၣ် ပကထံၣ်ဘၣ်ယွၤန့ၣ်လီၤ. တၢ်မၤကဆှဲကဆှီပသူၣ်ပသး ပတဲဒ်န့ၣ်သနာ်က့န့ၣ်ဒီး လၢဟီၣ်ခိၣ်အံၤန့ၣ် တၢ်အိၣ်အါမး, တၢ်အၢတၢ်သီအိၣ်အါမး, တၢ်စံးအၢစံးကတိၤသ့ၣ် အိၣ်လၢပတၢ်အိၣ်မူပူၤ အိၣ်အါမး, တဘျီတခီၣ်န့ၣ် ပမၤဂ့ၤလီၤပသးသနာ်က့န့ၣ်ဒီး ခီဖျိလၢတၢ်ဂ့ၢ်အါမံၤအဃိသတးန့ၣ် ပသူၣ်ဒိၣ်သးဖျိး, တၢ်သူၣ်က့သးကါသ့ၣ်တဖၣ်နုာ်လီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်သိးကထံၣ်ဘၣ်ယွၤအဂီၢ်န့ၣ်ဒုး ပဘၣ်မၤကဆှဲကဆှီပသးန့ၣ်လီၤ. ထါစံးထီၣ်ပတြၢၤယူၢ် 51 အဆၢဖိ 10 န့ၣ်တဲဝဲဒၣ်, ယွၤဧၢ, မၤက့ၤယသူၣ်ယသးကဆှဲကဆှီတက့ၢ်. မၤက့ၤယသူၣ်ကဆှဲယသးကဆှီတက့ၢ်. ဖဲအံၤန့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ ဃ့ယွၤ, ဃ့လၢယွၤ, ဒ်ပှၤကညီတဂၤအသိးန့ၣ်ဒီး မၤတၢ်ဒဲးဘး မၤဝဲဒၣ်, ဘၣ်ဆၣ်သနာ်က့န့ၣ်ဒီး လၢပှၤကညီနီၢ်ကစၢ်ဒၣ်ဝဲန့ၣ်ဒုး ပမၤကဆှီပသးတသ့ဘၣ်, ဘၣ်ဆၣ်န့ၣ် ပဘၣ်ဃ့လၢယွၤ, ပဘၣ်ဃ့လၢယွၤ, ပဘၣ်မုၢ်လၢ်တၢ်လၢယွၤအသိးန့ၣ်ဒီး ဒ်စီၤဒၤဝံးဃ့ဝဲဒၣ်အသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်ဃ့တၢ်လၢယွၤန့ၣ်လီၤ. တၢ်ကတဲာ်ကတီၤသးခရံာ်အိၣ်ဖျဲၣ်တဘျီညါအံၤန့ၣ်ဒီး ဘၣ် လၢပသူၣ်ပသးပူၤန့ၣ် ဒ်မုၢ်ကပတဲအသိးန့ၣ် ဘၣ်ကတဲာ်ကတီၤသးအဂ့ၤကတၢၢ်န့ၣ်လီၤ. လၢခံကတၢၢ်န့ၣ်ဒီး အဲၣ်ဒိးတဲဝဲဒၣ် ကစၢ်ခရံာ် ကစၢ်ယွၤဒၣ်လဲာ် ကစၢ်ယွၤဒၣ်လဲာ် ဒ်သိးကဟဲအုၣ်က့ၤခီၣ်က့ၤပှၤ ဒ်သိး ကဟ့ၣ်ပှၤတၢ်မူအထူအယိာ်န့ၣ် အဝဲ ကတဲာ်ကတီၤဝဲဒၣ်အကျဲတဆီဘၣ်တဆီ တဆီဘၣ်တဆီ လၢခံန့ၣ် ဟ့ၣ်လီၤဝဲဒၣ်အဖိခွါထဲတဂၤ ဒ်သိးကဟဲအုၣ်က့ၤခီၣ်က့ၤပှၤအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး အလီၢ်အိၣ်ဝဲဒၣ်လၢ ပဘၣ်ကတဲာ်ကတီၤ ကစၢ်ခရံာ် ကဟဲလီၤအိၣ်ဖျဲၣ်လၢပသူၣ်ပသးန့ၣ်လီၤ. ဒီး ကစၢ်ခရံာ်ဟဲလၢဟီၣ်ခိၣ်အခါန့ၣ်ဒီး တဲဘၣ်ဝဲဒၣ်အပျဲၢ်အဘီၣ် လၢအဝဲကဟဲကဒီးအသီတဘျီဒ်န့ၣ်လီၤ. အဝဲကဟဲကဒီးအသီတဘျီ အဂီၢ်စ့ၢ်ကီးန့ၣ်ဒီး ပဘၣ်ကတဲာ်ကတီၤပသးန့ၣ်လီၤ. ကဟဲဖဲလဲၣ်အဆၢကတီၢ်လဲၣ် ပတသ့ၣ်ညါဘၣ်. ဘၣ်ဆၣ်န့ၣ်ဒီး ပဘၣ်သ့ၣ်ညါလၢ ဒ် လၢလံာ်စီဆှံအလီၢ်လံၤပူၤ ဝံအတၢ်တဲအသိးန့ၣ်ဒီး လံာ်စီဆှံအသီန့ၣ် လၢထီၣ်ပှဲၤထီၣ်ဝဲဒၣ်. လံာ်စီဆှံအသီန့ၣ် ခရံာ်အတၢ်တဲအသိးန့ၣ်ဒီး ကစၢ်ယွၤကတဲာ်ကတီၤလၢ ကဟဲလီၤခံဘျီတဘျီန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ် ပကသဂၢၢ်ခရံာ်အိၣ် ခရံာ်အတၢ်ဟဲခံဘျီတဘျီဒ်လဲၣ်န့ၣ် ပဘၣ်သ့ၣ်ညါပာ်စၢၤ ပဘၣ်ကတဲာ်ကတီၤလၢပသူၣ်ပသးန့ၣ်လီၤ. အဃိသတးန့ၣ်ဒီး မ်ပဝဲသ့ၣ်တဖၣ် ပကတဲာ်ကတီၤဘၣ် ပကကတဲာ်ကတီၤသကိးပသးလၢ ခရံာ်အိၣ်ဖျဲၣ်တဘျီညါအံၤ ဃုာ်ဒီး ခရံာ်ကဟဲခံဘျီတဘျီအဂီၢ်စ့ၢ်ကီးန့ၣ်ဒီး လီၤအိၣ်ဝဲဒၣ်လၢ ပဘၣ်ကတဲာ်ကတီၤသး တၢ်ကတဲာ်ကတီၤသးအလၢပှဲၤကဘၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကတဲာ်ကတီၤပသကိးပသးဒီး ပကတူၢ်လိာ်သကိးလၢတၢ်သူၣ်ခုသးခုန့ၣ်တက့ၢ်. ဒီးတလါညါအံၤ မ့ၢ်ဝဲဒၣ် ခရံာ်အိၣ်ဖျဲၣ်အလါအသိးစ့ၢ်ကီးန့ၣ်ဒီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ခရံာ်အိၣ်ဖျဲၣ်အတၢ်သူၣ်ခုသးခု, တၢ်ဃူတၢ်ဖိး, တၢ်မုာ်တၢ်ပၢၤ, တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလီၤဘၣ်လၢပဝဲသ့ၣ်အလိၤ ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဃ့ဘါထုကဖၣ်န့ၣ်လီၤ. တၢ်ဘျုးလီၤ.